ပှၤလၢဂ့ၤနံၤလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ခဲလၢာ်, အဝဲဒၣ်တပာ်ဖျါတၢ်ကစီၣ်အဒုးဖးယံာ်လံမ့ၢ်နီၤ, အိၣ်ဒၣ်ပကနၣ်စးပၠးဝဲပပှၤကလုာ်တၢ်ဟူးတၢ်ဂဲၤလၢထံလီၢ်ကီၢ်ပူၤအိၣ် ဘၣ်ဒ်လဲၣ်အီၣ်ဘၣ်ဒ်လဲၣ် ပကနၣ်လၢအဝဲဒၣ်တၢ်ကစီၣ်ပူၤလီၤ. ဒီးတပာ်ဖျါတၢ်ကစီၣ်ဘၣ်အိၣ်ဒုးဖးယံာ်လံ သနာ်က့ဒုးဒီး အဝဲဒၣ်တနံၤအံၤဒုးန့ၣ် ယအိၣ်လၢဟံၣ် အိၣ်တၢ်ဆၢကတီၢ်အိၣ်တစဲးတမှဲၤဖိမ့ၢ်နီၤ, အဃိန့ၣ် ယနုာ်လီၤကနၣ်တၢ်ကစီၣ် ယထံၣ်ဝဲဒၣ်လၢ KIC အဝဲဒၣ်ပာ်ဖျါဝဲတၢ်ကစီၣ်တခါမ့ၢ်နီၤ, လၢအနုာ်လီၤသံကွၢ်ဝဲဒၣ် အဝဲဒၣ် DKBA A1 လၢပယီၤသုးဟဲတၢၤလီၤမ့ၣ်ပိၢ်လၢ ဟီၣ်ကဝီၤတၢ်ဖံးတၢ်မၤအလီၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ခဲကဲပကနုာ်လီၤကနၣ်သကိးမ့ၢ်နီၤ, အဝဲ တၢ်ထံၣ်တၢ်ပာ်သး ဒီးတၢ်ဆိကမိၣ်ဆိကမးလၢ အဝဲသ့ၣ်ကဒဲကဒဲ အဝဲဒၣ် တဘၣ်လိာ်ဖိးဒံးဘၣ်တၢ်မနုၤလဲၣ်, ဒီးခဲကဲန့ၣ် သုးခိၣ်အဲၣ်ဝါ အိၣ်ဒီးတၢ်ရဲၣ်တၢ်ကျဲၤလၢအနုာ်လီၤဒုးတၢ် လၢစးထီၣ်နုာ်လီၤဒုးတၢ်လံမ့ၢ်နီၤ, လၢအဝဲဒၣ် တၢ်ကဒီသဒၢက့ၤဝဲဒၣ် ပကညီဒီတကလုာ်မ့ၢ်ဂ့ၤ, ပပှၤကလုာ်ကမျၢၢ်လၢအဘၣ်ဃ့ၢ်မှံဟးဖျိးလၢ ကီၢ်ပယီၤအပူၤမ့ၢ်ဂ့ၤသ့ၣ်တဖၣ်မ့ၢ်နီၤ. ခဲခဲအံၤန့ၣ် ယထံၣ်ဝဲဒၣ်တၢ်မုာ်တခါ လၢပက ဆ့ၣ်နီၤကနၣ်သကိးမ့ၢ်နီၤ, ဒီးအဂၤတခါ ယနၢ်ဟူစ့ၢ်ကီးလၢတဲဝဲဒၣ်ဘၣ်ဃးလၢ အ DKBA သုးခိၣ်ကျၢၢ် သုးခိၣ်စတံတဲတၢ်လၢ အဝဲကနၣ်ဝဲတမုာ်ဘၣ် လၢအဝဲဘၣ်သးခီဆၢက့ၤဝဲ ဒူဒူတဲာ်တဲာ်ယဲန့ၣ်အိၣ်ထီၣ်မ့ၢ်နီၤ. အဃိန့ၣ် ပခိးကွၢ်ပၠးဝဲခါဆူညါမ့ၢ် DKBA ကဂဲၤဆၢထၢၣ်သဃဲၤဒီးကမျၢၢ်ဒ်လဲၣ်သ့ၣ်တဖၣ်မ့ၢ်နီၤ. ခဲန့ၣ် ပကနုာ်လီၤနၢ်သကိးတၢ် တၢ်မုာ်တခါဒုးကအါတစဲးဖိ ယတအဲၣ်ဒိးတဲအါဘၣ်ဒီး ပကကနၣ်သကိးဘၣ်ဃးလၢအဝဲ တၢ်နုာ်လီၤ interview လၢတနံၤညါအံၤန့ၣ်လီၤ. မ့ၢ်အဝဲပဆၢဂ့ၤဆၢဝါဘၣ်သုဒီး ကွဲမုာ်ဘၣ်သုကိးဂၤဒဲးလၢ KIC တၢ်ထံၣ်လီၤတၢ်ဆဲးကျိးတဲသကိးဘျီညါလီၤ. လၢတနံၤညါအံၤန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလီၤဆီတခါ, ပအိၣ်ဒီးတၢ်သံကွၢ်သံဒိး သုးခိၣ်အ့ဝါ လၢမ့ၢ်ဝဲ အဝဲ DKBA အဝဲသုးခိၣ်လၢ ခိၣ်သၢဖျၢၣ်တပၤမ့ၢ်နီၤ, ဒ်ပသ့ၣ်ညါအသိးလီၤ. ဖဲလါ January 21 သီနံၤန့ၣ် အဝဲသုးမီၤစိရိၤ အဝဲကိးလၢ စကစ အကဘီယူၤဟဲတ့ၢ်လီၤ အဝဲအတၢ်လီၢ်တၢ်ကျဲ ဘျီန့ၣ်ဒီးဟံၣ်ဃီနီၤ တၢ်လီၢ်တၢ်ကျဲဟးဂီၤဝဲ အါအါဂီၢ်ဂီၢ်အသိးလၢပှၤဘၣ်ဒိဘၣ်ထံးအိၣ်စ့ၢ်ကီးလီၤ. အဃိန့ၣ်လၢတၢ်ကဲထီၣ်သးဘျီညါအံၤန့ၣ် မ့ၢ်ကဲထီၣ်သးခီၣ်ထံးခီၣ်ဘိန့ၣ်ဒ်လဲၣ်, ဘျီန့ၣ်တၢ်ဘၣ်ဒိဘၣ်ထံး ဒီးတၢ်အိၣ်သးအလီၢ်ခံကတၢၢ်န့ၣ် မ့ၢ်အိၣ်ဒ်လဲၣ်န့ၣ် ပဆဲးကျိးဒီးအဝဲပ DKBA အဝဲသုးခိၣ်ပကိးလၢ အဝဲသုးခိၣ်အ့ဝါမ့ၢ်နီၤ, အဃိန့ၣ် ပကသံကွၢ်သံဒိးဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. မ့ၢ်သုးခိၣ်တၢ်ဘျုးလၢနဟဲပၣ်ဃုာ်ပၣ်ဂီၢ်လၢပတၢ်သံကွၢ်သံဒိးဘျီညါလီၤ. မ့ၢ် မ့ၢ်အဆိကတၢၢ်န့ၣ် တၢ်လၢယအဲၣ်ဒိးသ့ၣ်ညါန့ၣ်မ့ၢ် နကတဲပၠးဒၣ်ယၤလၢအဝဲန့ၣ် တၢ်ကဲထီၣ်သးဖဲ 21 သီ အဝဲတၢ်ဟဲတ့ၢ်လီၤမ့ၣ်ပိၢ်လၢနတၢ်လီၢ်တၢ်ကျဲအခါန့ၣ်ကဲမ့ၢ်နီၤ, ဘၣ်မနုၤပှၤတဲဒ်အမျိုးမျိုးလီၤမ့ၢ်နီၤ, နတဲပၠးတၢ်အဂ့ၢ်တၢ်ကျိၤ အဝဲတဆီတဆီတကဲမ့ၢ် မ့ၢ်လီၤနီၤ, ကမျၢၢ်ထံဖိကီၢ်ဖိ ဒီးပှၤမၤသကိးသ့ၣ်တဖၣ် ကသ့ၣ်ညါဝဲအဂီၢ်န့ၣ် အိၣ်ဒၣ်ဒ်အံၤလီၤ. ဒီးတၢ်ဟဲကဲထီၣ်သးတကတီၢ် ပမ့ၢ်က့ၤကွၢ်လၢ ပကီၢ်ပယီၤဒီတဘ့ၣ်အကတီၢ် ထံဂုၤကီၢ်သဲးတၢ်လဲၤ ဒီးလၢကလုာ်ဒူၣ်ဖိလၢ အဆဲးလီၤခံမုၢ်ကျၢၢ်တဖၣ်လၢ NCA တဖၣ်မ့ၢ်ဂ့ၤ, ဒီးကဘၣ်သဂၢၢ်ဝဲလၢပှၤဆဲး NCA တဖၣ်လၢပတဲမး တၢ်ကမၤအီၤ ပတဲလၢပယီၤကျိာ်အလ့ၣ်ငဲၣ်မး, ဒ်ဒုးပတထံၣ်ဘၣ်ဒံးဘၣ်, အိၣ်ဒၣ်လၢကွံာ်ဝဲတပူၤကးမတၤ, ပတဲတ့ၢ်မးတၢ်မၤလိလီၢ်မတၤ, နၢ်ဟူဝဲတၢ်လီၢ်တၢ်ကျဲဝဲန့ၣ် ဒ်န့ၣ်ကွံာ်ဝဲယါန့ၣ်အိၣ်မး, ဒီးကွ့ၢ်ကွ့ၢ်န့ၣ်ဒီး ပကတဲန့ၣ်မးကဒီး ကချ့ၣ်မတၤန့ၣ် ဖဲမၤဘူၣ်မၤဘါဆၢကတီၢ်ဒီးကွံာ်ဝဲယါန့ၣ်အိၣ်မး, တၢ်ဒုးအိၣ်အဃိဒီးကွံာ်ဝဲမး, ပမ့ၢ်က့ၤကွၢ်လၢပဝဲပ DKBA တကပၤန့ၣ်န့ၣ် တၢ်ဒုးလီၤတိၢ်လီၤဆီလၢ ပကတဲန့ၣ်မးကအိၣ်လၢပ DKBA န့ၣ်တအိၣ်ဘၣ်. အိၣ်ဒၣ်လၢတၢ်တိစၢၤမၤစၢၤတၢ်မၤသကိးတဖၣ်န့ၣ် ဘၣ်ဒီးကအိၣ်ဝဲတနီၤ အဖီခိၣ်န့ၣ်ဒီး ပတဆိကမိၣ်လၢတၢ်ကဟဲကဲထီၣ်သးထဲအံၤဘၣ်. ညါက့န့ၣ် ဖဲ 11 သီ, 21 သီ ဂီၤမး ပကတဲန့ၣ်မး 2 နၣ်ရံၣ် 55 ပနံးအခါန့ၣ်န့ၣ် ဒုၣ်ဒါမီၤစိရိၤဝဲဒၣ်ဒီး လၢပတပျီၢ်သးအဖီခိၣ်န့ၣ်ဒီး အဝဲ ဟဲထီၣ်ဝဲကဘီယူၤလွံၢ်ဘ့ၣ် လၢန့ၣ်ပံၤဒီးန့ၣ်ဟးထီၣ်သၢဘ့ၣ် လၢပသ့ၣ်န့ၣ်ဟးထီၣ်ဝဲဒၣ်တဘ့ၣ်, အလဲၤစူၤလီၤဝဲဒၣ်လၢယကၠိလီၢ်န့ၣ်တဘ့ၣ်, လဲၤတုၤအကၠိလီၢ်တဘ့ၣ်, မ့ၢ်ဒီးဖဲယအိၣ်လီၢ်န့ၣ်ခီဒ်န့ၣ် ယအိၣ်ဟံၣ်ဒီး ပှၤမၤတၢ်ဖိအိၣ်လီၢ်န့ၣ် အိၣ်ဝဲဒၣ်ယဝ့ ယအိၣ်ဟံၣ်ကရၢၢ်အမဲာ်ညါန့ၣ်ဒီး လၢယရူန့ၣ် ခဲလၢာ်န့ၣ်ကွံာ်လီၤဝဲဖဲန့ၣ်ခီဒ်ဒီး လွံၢ်ဖျၢၣ်, ယဲၢ်ဖျၢၣ်မး တပိၢ်ဝဲတဖျၢၣ်, လၢပီၣ်တထီၣ်ဘိဝဲဒၣ်ပၣ်ခံဖျၢၣ်ကွံာ်လီၤန့ၣ်, ဒီးတၢ်ဟးမုၢ်ဟးဂီၤဝဲဒၣ်န့ၣ် အိၣ်ထီၣ်ဝဲဒၣ်လၢ ရူဟးဂီၤဝဲဒၣ် ဟံၣ်ဒုဒီးဟးဂီၤဝဲဒၣ်အက့အခီဘၣ်ဒီးမံဒီးတၢ်ဖီလာ်အီၤ ဟံၣ်ဖီခိၣ်ဝဲဒၣ်ခးလီၤဝဲလၢ အီလံကၢ သိးဖးမတၤဒီးခးလီၤဝဲဒၣ်လီၤဒီးဟံၣ်ဖျိဝဲ ဒီး တ့ၢ်ထီၣ်မနုၤဟးမုၢ်ဟးဂီၤမး မံဒီးကါအီၤဟးဂီၤတခိၣ်ခံခိၣ် ဒီးလၢ စဲးကဲးလၢပှၤသုးဖိသိထီၣ်သိလီၤဘၣ်န့ၣ် ဟးဂီၤဝဲကၠွၤကီၢ်ခိၣ်, ဒီးတၢ်ဟးဂီၤလၢဃၣ်ဃၢၤဝဲဒၣ်အိၣ်ဒၣ် အနဲက့လီၤမး အအိၣ်ဒၣ်ကၠွၤကီၢ်လီၤမး ပကတဲတမးလၢလုၢ်ဒိၣ်ပှ့ၤဒိၣ်တရူးသဒါတၢ်ဟးဂီၤ တၢ်မ့ၢ် ဟးဂီၤဝဲဟံၣ်ကရၢၢ်ဒီးဟးဂီၤဝဲဒီးကရၢၢ်န့ၣ် လၢပှၤမၤတၢ်ဖိသ့ၣ်တဖၣ်အတၢ်လီၢ်တၢ်ကျဲဟးဂီၤဝဲ ဒီးပတဆိကမိၣ်လၢကဟဲမၤဝဲ အလ့ၣ်ငဲၢ်ဘၣ်မး ပကတဲတမးပတပျီၢ်သးဘၣ်. ဒီးယက့ၤသိသးခဲလၢာ်န့ၣ် တၢ်အိၣ်သးယဲလဲၣ်န့ၣ်န့ၣ် ပက့ၤကွၢ်ဂ့ၤန့ၣ် ဘၣ်မနုၤလၢဘၣ်ဟဲကွံာ်လီၤဝဲလဲၣ်န့ၣ်န့ၣ် ပကတဲလၢ အဝဲယဲန့ၣ်န့ၣ် ယတၢ်ဟူးတၢ်ဂဲၤလၢအပူၤကွံာ်န့ၣ်ဒီးလၢ အဝဲတၢ်သ့အနၢ်ဝံၤအလီၢ်ခံန့ၣ်ဒီး တၢ်ဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး ဃိၣ်သၢဖျၢၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ယဲညါက့ဒီး ကမျၢၢ်သ့ၣ်တဖၣ်ဘၣ်ဖှီၣ်ဘၣ်နးဘၣ်ကီဘၣ်ခဲဒီး ယမၤစၢၤ ယလဲၤညံးန့ၣ် သုတခးကမျၢၢ်လၢၤတဂ့ၤ, ဒီးသုတတူၢ်လိာ်ဘၣ် တတူၢ်လိာ်ဘၣ်ဒီး ယဲအီၤယထုးက့ၤသး, ဒီးကမျၢၢ်သ့ၣ်တဖၣ်လၢတၢ်ထုးထီၣ်အီၤ 505 မတၤမ့ၢ်ဂ့ၤ, ဖိသၣ်လၢတၢ်လူၤဖီၣ်အီၤသ့ၣ်တဖၣ်န့ၣ် ဟဲထီၣ်စံၣ်ဝဲ ဟဲက့ၤစံၣ်ဝဲလၢယအိၣ်န့ၣ် ဟဲထီၣ်စံၣ်ယအိၣ်ဒီး ဒီးက့ၤလီၤက့ၤဝ့ၢ်ပူၤတဘူၣ်ဘၣ်ဒီး ယသံကွၢ်အီၤဒီး သုကမၤယဲကထီၣ်တၢ်မၤလိ ဒီးပဝဲပဟ့ၣ်အီၤတၢ်မၤလိန့ၣ် ဟ့ၣ်တၢ်မၤလိလၢအကကဲယ DKBA ဒီး ပကဲ တနီၤနီၤဒ်ကဲတမုာ်ဘၣ် ထီၣ်တၢ်မၤလိဝံၤဒီး ကလဲၤဝဲလၢဃၣ်ဃၢၤကအိၣ်ဝဲ, အဝဲအီၤဒ်န့ၣ် ပတတြီဘၣ်, တၢ်ဟံးန့ၢ်ဆူၣ်တၢ်စိတၢ်ကမီၤဒီး ပတတြီ ဖဲအဲၣ်ဒိးမၤဝဲန့ၣ်မၤ ကျဲတဘိ, ဒီးတခါလီၤခီဒ်န့ၣ် ဒီးလၢတၢ်ဟဲထီၣ်စံၣ်ဒၣ်ဂ့ၤဒီး လၢဝ့ၢ်ပူၤ ပတဲမးလၢဝ့ၢ်တကူၣ် လၢအညးလၢမတၤန့ၣ်ဒီး တနီၤနီၤ ဘၣ်ဃးလၢကသံၣ်သရၣ်သ့ၣ်တဖၣ် လၢတၢ်ကူၣ်ဘၣ်ကူၣ်သ့ဝဲၤကျိၤမ့ၢ်ဂ့ၤ ဟဲထီၣ်စံၣ်အိၣ်ဝဲ, ဒီးဖိဒံဖိသၣ်ထီၣ်စံၣ်အိၣ်ဝဲ, ဒီးပှၤဟဲထီၣ်စံၣ်ဒီး ပှၤဘၣ်ကီဘၣ်ခဲဒီး ပဘၣ်မၤစၢၤမး, အသ့ၣ်ဝဲမၤဆူၣ်မၤနး မၤဝဲတဘၣ်လီၢ်ဘၣ်စးဝဲ မၤသံမၤဝီဝဲဒီး ပှၤစံၣ်ဒီး ကီၢ်ပယီၤပကီၢ်တဘ့ၣ်ဃီဒီး ပမ့ၢ်တမၤစၢၤလိာ်သးဘၣ်ဒီး ပဘၣ်ကပကလဲၤမၤစၢၤမနုၤလဲၣ်, မ့ၢ်က့ၤကွၢ်လၢအသ့ၣ်ဝဲညါက့ၤဒီး တၢ်ကီတၢ်ခဲမ့ၢ်အိၣ်ယၤန့ၣ် အပှၤကလုာ်အထံဖိကီၢ်ဖိမးတၢ်သးကညီၤဝဲဘၣ်, အခီပညီတအိၣ်ဘၣ်မး, အဃိန့ၣ် ယအဲၣ်ဒိးတဲန့ၣ်န့ၣ် ပမၤစၢၤဒၣ်န့ၣ် ပမ့ၢ်က့ၤကွၢ်န့ၣ် တမ့ၢ် ပတူၢ်လိာ်ပှၤတဖၣ်အံၤ ပမၤက့ၤဖီၣ်က့ၤဘိ ပမၤက့ၤခးက့ၤသ့ၣ်ဝဲတမ့ၢ်ဘၣ်, ပထံဂၤလၢပဟီၣ်ကဝီၤပူၤ ဒီးကသံၣ်သရၣ်တဖၣ်ပက့ၤကွၢ်ဒီး တၢ်တတီၤန့ၣ် ကိးဘ့ၣ်တၢ်ဆါကဲထီၣ်သးက့ၤ ယဲယပှ့ၤလၢစဲးပံးစံလၢမတၤဒီး ပှၤဖဲပခိၣ်ပဃၢၤလၢလဲၤတသ့က့ၤတသ့ဘၣ်န့ၣ် အါတက့ၢ်ဟဲဘှီသးဖဲယတၢ်လီၢ်မး, ဖဲန့ၣ်န့ၣ် အသ့ၣ်ဝဲန့ၣ် ကဟံးန့ၢ်ယၤအညိတခါ ယကွၢ်န့ၣ်ဒီး မုၢ်ကီၢ်ခိၣ်သၢဖျၢၣ်တၢ်ဂ့ၢ်တခါ, ဒီးပကတဲန့ၣ်မၤကၢ်လၢ NLD party သ့ၣ်မတၤလၢဟဲထီၣ်စံၣ် လၢ ပှၤလူၤဖီၣ်အီၤသ့ၣ်တဖၣ်ဒီး ဒီးပဝဲအီၤဒ်န့ၣ် ဟဲထီၣ်စံၣ်ခိၣ်သးကးကၠိတလီၢ်ဒီး ပဘၣ်ဟ့ၣ်အိၣ်ကဒုဝဲသး တၢ်လၢညါပဒိၣ်ဒီးပမၤသကိးတၢ်ဒီး ဒီးတနီၤနီၤဒီး လဲၤဝဲလဲၤက့ၤဝဲလၢ ကျဲလၢအသ့ၣ်ဝဲကမၤဝဲန့ၣ်ဒီး သုတနီၣ်သးလီၤမး, ယဆိကမိၣ်လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ်ဒီး အသ့ၣ်ဝဲဒ်သးတမုာ်ယၤဘၣ်, ဒီးပကတဲဒ်မၤဒ်လဲၣ်န့ၣ် အကကူၣ်ထီၣ်ဖးလီၤယၤန့ၣ် ဖးယံာ်လံမး, အမၢလီၤယၤ ယတလဲၤထံၣ်ဘၣ်, ဒီးဖဲတၢ်ဖီလာ် ပကတဲဒ်မး ဖဲသုးရ့ၣ်ခိၣ်ပတီၢ်ဘၣ်ဒီး ယထံၣ်လိာ်သးမး လၢတၢ်ဖီခိၣ် ယဒီးတၢ်မူမတၤဘၣ်န့ၣ်အီၤဒ်န့ၣ် မၢလီၤယၤညါက့ ယတလဲၤထံၣ်ဘၣ်, အိၣ်ဝဲယၤန့ၣ်, ဒီးတခါဒီးဒ်န့ၣ်ဒီး အသ့ၣ်ဝဲမိၣ်သးတဲသးဝဲဒၣ်လၢတၢ်ဒုးတဝီညါအံၤန့ၣ်န့ၣ် ယဲအီၤဒ်တၢ်ယဝဲဟ့ၣ်ယၤမူဒါလၢ တီနီၢ်မုၢ်နုာ်ဒုးယၤခိၣ်ဒီး ဒုးယၤခိၣ်ဒီးပသုးရ့ၣ်အိၣ်သၢဘ့ၣ်လွံၢ်ဘ့ၣ်အံၤ, အတဲဝဲလၢပပှၤသုးဖိန့ၣ် ပာ်လၢပှၤကျါ ပှၤခးတၢ်န့ၣ်န့ၣ် ပာ်လၢ DKB တစ့း, ဒီး DKB တစ့းဒ်ပှၤဟးကွံာ်န့ၢ်အိၣ်ဖျုၣ်ဒီး ပှၤဆါအိၣ်ဖျုၣ်ဒီး ပာ်လၢပှၤကျါဒ်န့ၣ် ပတဲတဘၣ်မးတၢ်လၢ တၢ်အိၣ်သးတကတီၢ်အံၤန့ၣ် ပပှၤအီၤဒ်န့ၣ် တၢ်ထံၣ်တလီၤပလိာ်ဘၣ် အိၣ်တပူၤညါက့ဒီး ဒီးပှၤဖိသၣ်တနီၤဘၣ်တူၢ်ဘၣ်ဘၣ်ခီၣ်ဘၣ်တၢ်အိၣ်က့မး လၢ ယၤမးယကစၢ်ကိးတဲာ်န့ၣ်န့ၣ် ယနုာ်လီၤသုး ယနုာ်လီၤတၢ်ပၢၢ်ဆၢန့ၣ် တမ့ၢ်လၢ ယအဲၣ်ဒိးလီၤကီကါ အဲၣ်ဒိးလီၤကီတၢၢ်နုာ်လီၤသုးတမ့ၢ်ဒီး လၢလ့လ့ထီၣ် 1995, 96 ဂၤန့ၣ်ဒီး အိၣ်ကၠိသ့မနုၤသ့ဘၣ်နုာ်လီၤသုးဘၣ်မၤတၢ်ပၢၢ်ဆၢလီၤဒီး အဃိန့ၣ်ဒီး ပှၤတၢ်တူၢ်ဘၣ်ခီၣ်ဘၣ်န့ၣ် အိၣ်ကိးဂၤဒဲးလီၤမး တဘျီတခီၣ်န့ၣ် တၢ်တဲန့ၣ် ပအဲၣ်ဒိးတဲပတဲတဘူၣ်ပတဲတသ့ဘၣ်န့ၣ် တၢ်န့ၣ် ပမ့ၢ်က့ၤကွၢ်န့ၣ် အခီပညီတအိၣ်ဘၣ် နါပ့ၢ်ပစၢ်ပ့ၢ်အံၤလီၤမးတၢ်န့ၣ် အဃိန့ၣ်ဒီး ဒီးတၢ်မၤတဖၣ်အံၤဒီး ပမ့ၢ်က့ၤကွၢ်လၢကထီဒါဒူၣ်ဒိၣ်မုၢ်မုၢ်န့ၣ်န့ၣ် ကလဲၤဘၣ်ဒိ NCA န့ၣ် ပက့ၤကွၢ်န့ၣ်န့ၣ် တအိၣ်ယံၤဘၣ်. တအိၣ်ဘၣ်ဖီခိၣ်န့ၣ်ဒီး တဲဝဲဒၣ်လၢပပှၤဘၣ်နုာ်လီၤမၤလၢပှၤကျါ ဒီးနအိၣ်ကီၢ်တဘ့ၣ်ဃီ ပှၤဘၣ်ကီဘၣ်ခဲ ပှၤဘၣ်ဒိဘၣ်ထံး နတမၤစၢၤဘၣ်, ဒီးပှၤလိၣ်ဘၣ်တၢ်မၤစၢၤ နတမၤစၢၤဘၣ်န့ၣ် နကဲပှၤကညီဖိ နမၤပှၤကလုာ်တၢ်မၤ နမၤတၢ်ပၢၢ်ဆၢတၢ်မၤဒီး နတမၤဘၣ်သ့ဧါ. နပှၤကလုာ်မး တအဲၣ်ဒိးဝဲလၢနဖီၣ်လီၤစုလီၤဘၣ်, တအဲၣ်ဒိးလၢနမၤသကိးတၢ်ဘၣ်န့ၣ်န့ၣ် အခီပညီအိၣ်ဝဲလဲၣ်. အဝဲမၤ တိုင်းရင်းသား စည်းလုံးညီညွတ်ရေး ဒီး တိုင်းရင်းသား မပြိုကွဲရေး ဒီး တၢ်ဝဲန့ၣ် နပှၤကလုာ်ဒဲဒဲမး အဲၣ်ဒိးလၢနလီၤဖး, နဘၣ်ဖီၣ်လီၤစုဘၣ်, နဘၣ်အိၣ်လၢ အသ့ၣ်ဝဲတၢ်ပၢတၢ်ပြးဖးလၢ်လီၤ ဒ်သိးတဲဝဲန့ၣ် နဘၣ်မၤန့ၣ် အခီပညီတအိၣ်ဘၣ်မး. အဃိန့ၣ်ဒီး ယသုးခိၣ်ကျၢၢ်ဝဲဒ်န့ၣ် တဲဒၣ်အိၣ်တနံၤန့ၣ်န့ၣ် လၢ live ပူၤလၢ ကညီတၢ်ကစီၣ်န့ၣ် ယကနၣ်တမုာ်ဘၣ် အိၣ်တဘျုးခါညါ, ယအီၤဒ်န့ၣ် ကနၣ်တမုာ်ဘၣ် ခီပညီယလဲၣ်န့ၣ် အဲၣ်ဒိးတဲဝဲဒၣ်လၢ အဝဲ ဒုၣ်ဒါန့ၣ် ဟဲမၤနၢ်ပၢၢ်ယၤ, ဒီးမ့ၢ်ဝံၤဒီး တၢ်ဘၣ်ဒိဘၣ်ထံးတအိၣ်ဘၣ် မ့ၢ်ခီဖျိလၢအဝဲတူၢ်လီၤ CDM တဖၣ်န့ၣ်အဃိန့ၣ်ဒီး ပှၤဟဲမၤ, ဒီးပှၤဘၣ်ကီဘၣ်ခဲဒီး ပကဲပမၤ democracy အကၠိဖုတၢ်မၤသး ပမၤစၢၤမ့ၢ်တသ့ဘၣ်ဘျီဒ်န့ၣ် ပလိၣ်မၤ democracy ကၠိဖုတၢ်မၤသး ပတလိၣ်မၤတၢ်ပၢၢ်ဆၢဘၣ်လဲၣ်. ပှၤဘၣ်ကီဘၣ်ခဲ ပမၤစၢၤတသ့ဘၣ်န့ၣ် အဃိန့ၣ်ဒီး သုးခိၣ်ကျၢၢ်ဒၣ်လဲာ်တဲဒၣ်န့ၣ်န့ၣ် ယကနၣ်တလိၤဘၣ်မး. နမ့ၢ်တဲလိၤလိၤ အခဲအံၤညါက့ ပပှၤတနီၤနီၤဒ်န့ၣ် ဘၣ်တဂၢၢ်အိၣ်လၢမ့ၢ်ပတၢ်ကဲထီၣ်သးခဲအံၤ ဖဲတၢ်တသီခံသီတီၢ်ပူၤအံၤ တၢ်တုၤလၢပှၤဟဲကွံာ်လီၤအံၤ တၢ်လီၢ်ဘျီဒ်န့ၣ် သုးဖိသံၣ်ဖိညါက့န့ၣ် တနီၤနီၤတၢ်ဖီလာ် သုးရ့ၣ်ခိၣ်သ့ၣ်တဖၣ်ညါ တၢ်တူၢ်ဘၣ်ဝဲန့ၣ်အိၣ်ထီၣ်မး, အိၣ်ထီၣ်အဃိန့ၣ် တၢ်ဟူးတၢ်ဂဲၤအိၣ်ထီၣ် ညါက့အီၤဒ်ဒီး ပကကွၢ်လၢ သုးမုၢ်ဒိၣ်သုးမီၤစိရိၤတဖု ကလဲၤဆဲးလဲၤဝဲဒ်လဲၣ် ကမၤဝဲဒ်လဲၣ် မ့မ့ၢ်ယဲယတၢ်ပာ်သးအိၣ်ဒ်န့ၣ်လီၤ. ယအဲၣ်ဒိးဒုးသ့ၣ်ညါထံဖိကီၢ်ဖိ ပဝဲအီၤဒ်န့ၣ် ခိၣ်နၢ်ဃဲၣ်လီၤတၢ်ဂ့ၢ်ဝဲမ့ၢ်တလိၤဘၣ်ဒ်န့ၣ် ပကနုာ်လီၤလၢတၢ်ဒုးပူၤလီၤ. ဘၣ်မနုၤလဲၣ်န့ၣ်န့ၣ် ပပှၤတနီၤနီၤဒ်န့ၣ်န့ၣ် အခဲအံၤနုာ်လီၤလၢတၢ်ဒုးပူၤလံ ဒီးပတဲအီၤလိၤလိၤ ပပှၤဖိသၣ်ဘၣ်တူၢ်ဘၣ်ခီၣ်ဘၣ်တၢ်အိၣ်ဒီး အဃိန့ၣ်တၢ် ပမ့ၢ်က့ၤကွၢ်န့ၣ် မ့ၢ် NCA အဖီခိၣ်န့ၣ်န့ၣ် မ့ၢ်ကမၤယၤန့ၣ် မ့ၢ်ကကွံာ်ယၤန့ၣ် ကဘၣ်ဟ့ၣ်ဝဲကါကွဲၢ်စး, ကါကွဲၢ်စးလၢပှၤတဂၤအံၤန့ၣ် မၤထီဒါပသုးမုၢ်ဒိၣ်ယါအံၤလီၤ. အဃိန့ၣ် ပူပီလၢ ပှၤမၤအကၠါဖဲၣ်လိၣ်ငါလီၤ, ပူပီလၢတူၢ်လီၤ CDM လီၤန့ၣ်န့ၣ် ကဘၣ်ဟ့ၣ်ဝဲကါကွဲၢ်စး, ဟ့ၣ်ဝဲကါကွဲၢ်စးမ့ၢ်ဝံၤဒီး ကဘၣ်ကိးထံၣ်ခိၣ်နၢ်န့ၣ် တဲက့ၤထံက့ၤ သုထဲမံတန့ၢ်ဘၣ်, သုတဲမံတန့ၢ်ဘၣ်ဒ်န့ၣ် ပကမၤလီၤန့ၣ်န့ၣ် အဝဲကဘၣ်လဲၤဝဲတၢ်သိၣ်တၢ်သီကျဲမး. ကဲဥပမာ အဝဲထံၣ်ဝဲဒၣ်လၢယအိၣ်လၢတၢ်မၤလိကြီ ယတူၢ်လီၤဝဲဒၣ် CDM ယအိးထီၣ်စ့ယိၣ်ဒီးယဘှီပှၤဘၣ်ဒိကျိသ့ၣ်တဖၣ်န့ၣ် ဥပမာမ့ၢ်အဲၣ်ဒိးဟဲကွံာ်ဝဲဒီး ဖဲတၢ်ကတိၤဒိကွံာ်လၢတၢ်မၤလိလီၢ်, ကွံာ်လၢ စ့ယိၣ်စ့ခါလီၢ်သု, လဲၤကွံာ်ဝဲလၢပဟံၣ်ပှၤလိၣ်သမါအိၣ်လီၢ်, ပှၤကၠိဖိအိၣ်လီၢ်လၢ ပမ့ၢ်သးစူၤအိၣ်လီၢ်နီၢ်နီၢ်န့ၣ် အသုကမၤယၤအဝံၤလီၤမးနီၢ်နီၢ်န့ၣ်, တဝံၤဘၣ်အဃိ တၢ်ဂ့ၢ်ဝဲန့ၣ်ဖီခိၣ်န့ၣ်န့ၣ် ကဃဲၣ်လီၤဝဲဒ်လဲၣ် သဘောန့ၣ်န့ၣ် ဃဲၣ်လီၤဝဲကဘၣ်သ့, ဃဲၣ်လီၤဝဲမ့ၢ်တသ့ဘၣ်ခီဒ်ဒီး ပတၢ်ကရၢကရိဝဲဒ်န့ၣ်န့ၣ် ကတွံၢ်လဲၤသးတစဲးဖိမးလၢတၢ်ဂ့ၢ်ဝဲဖီခိၣ်န့ၣ် ယအဲၣ်ဒိးတဲဒုးသ့ၣ်ညါ ကမျၢၢ်ထံဖိကီၢ်ဖိလၢဒီးပှၤမၤသကိးတၢ်သ့ၣ်တဖၣ်မး. အဝဲဒၣ်ပကနၣ်ပာ်စၢၤပှဲၤလီၤမးနီၤ, အဝဲဒၣ်သုမ့ၢ်အဲၣ်ဒိးကနၣ်အါထီၣ်ဒုဒီး သုလဲၤနုာ်လီၤကနၣ်လၢ KIC အဝဲတၢ်ကစီၣ်ပူၤမးနီၤ, ယထံၣ်ကဲကဲဒီးပာ်လီၤဝဲဒၣ်လၢ YouTube ပူၤအဃိန့ၣ် သုမ့ၢ်ဘၣ်သးဒိကနၣ်အါထီၣ် စဲးဒိကနၣ်အါထီၣ်န့ၣ် ဖဲဖဲန့ၣ် အတၢ်အိၣ်ဒီးအိၣ်ဝဲဒၣ်မ့ၢ်တ 20 ဖျၢၣ်ညါ, အဃိန့ၣ် ဆိကမိၣ်လၢ အဝဲဒၣ်သုကစ့ၣ်ဝင်စားထီၣ်မးနီၤ လၢတၢ်ဂ့ၢ်တခါဖီခိၣ်လၢအဝဲဒၣ် သုးခိၣ်စတံတဲတၢ် တၢ်တဘၣ်န့ၣ် အဝဲသးပှၤအိၣ်ဝဲဒၣ်တဘျုးထံၣ်ညါ အဃိန့ၣ် အဝဲဒၣ် သုမ့ၢ်အဲၣ်ဒိးစဲးကနၣ်န့ၣ် သုစဲးကနၣ်သ့န့ၣ်လီၤ. အဃိန့ၣ် ယကပာ်ပတုာ်ဝဲဒၣ်တၢ်ကစီၣ်လၢသုးခိၣ်အ့ဝါ တ့လီၤတၢ်လၢတနံၤညါအံၤန့ၣ်လီၤ. တၢ်ဘျုးဖးဒိၣ်နီၤ.